ဝဲအံၤ ဖုယီၢ်ဟဲအီၣ်မ့ၤလၢလ့ဘၣ်ဖျိနၤဧၢ, ထီၣ်သိအပၢ်ကံတၢ်အံၤ, ထီၣ်သိဘၣ် သုကးဆူၣ်, ထီၣ်သိ, ဟဲဃ့အီၣ်ပှၤမ့ၤလၢပှၤဆဲးပူၤငါငါလီၤ တဘၣ်ပှ့ၤအီၣ်ဘၣ်အံၤ, အီၣ်ဘၣ်ကံအီၣ်, ဝါဝါစါဝ့ဝ့သွါ, မၤလီၤဆံၣ်တဂ့ၤနီတဝဲ, မ့ၢ်ပှ့ၤတလၢၤဘၣ် လဲၤစိာ်လၢပှ့ၤလီၤ, ကပီၤလံယၤကွၢ်, လိၣ်ဒီးလိၣ်ဝဲသ့ၣ်တဝဲသး, နအူပိာ်လံယၤသ့ၣ်န့ၣ် လၢဒဲး, အဝဲ တဲဝဲမိၢ်ဝဲသၣ်န့ၣ်ဟဲလီၤန့ၣ်လၢ အါမ့ၢ်, စဲးဘ့ကါဟဲ, နဝၤပတုာ်လံန့ၣ်, အယၤ မိၢ်ဝဲသၣ်န့ၣ်ဟဲလီၤန့ၣ်လၢပယီၤကျိာ်တဲ ငရုတ်သီးလာတယ်နော်, ပှၤတဲနၤ ငရုတ်သီးလာတယ်, မလာဘူးလား, နဲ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 လာလား, နအီၣ်အံၤဒီးဟံးဆိတံၤသ့လာဂ့ၤ, နတတဲလၢဖုယီၢ်ဒီး ဒ်သိးသိးဒီးယၤလီၤ, ဒီးမ့ၢ်တဲဒီး မၤဒီးနဖုယီၢ်တဂၤန့ၣ်ဒီး မ့ၢ်စးကီလၢ်, ကီဒီးနီၤ, ငရုတ်သီးလာလား, နဲနဲနဲလာတယ်, လာတယ်ပေါ့, တနံၤသီးလာလား, အီၣ်တန့ၢ်သးခါလီၤ, ဝံၤဧါ, အီၣ်မ့ၤဝံၤအီၣ် မၤလိာ်နၤနီၤ, အီၣ်မ့ၤဝံၤမၤလိာ်နၤနီၤ, ဘၣ်လီၤ, အီၣ်ထီၣ်သိ, ယဘျီထီၣ်သိ, ပှၤဖီအီၣ်နၤထီၣ်သိဒီး, အီၣ်ဝံၤဧါန့ၣ်, မ့ၢ်ဘၣ်လၢကျီၢ်ညၣ်နမၤယဲလီၤ. မဟါတဟါ အလဲၤအီၣ်မ့ၤလၢသရၣ်ဟံၣ်, သရၣ်တဂၤ အမံၤလၢ လၢသရၣ်တဂၤန့ၣ်ဟံၣ်ဘျီ, အဝဲဘျၢၣ်လီၤဝဲလွံၢ်လိၣ် ဆိကမိၣ်ဝဲလၢထီၣ်ညၣ်, အသိကဲးကဲး, တုၤလၢအီၣ်ဝဲတစဲးဖိဝံၤဘျီ ပှၤတဲထီၣ်, အဝဲတဲလၢကျီၢ်ညၣ်ဘျီ သရၣ်ယုၢ်တကျူခံထံၣ်သၢထံၣ်ဘျီ လၢ်လၢ် နဲနဲလၢ်လၢ် ငရုတ်သီး, ငရုတ်သီး, နကဖီၣ်မနုၤလဲၣ်, ဃီၣ်တံၢ်သၣ်, လၢယဟံၣ်နၤဃီၣ်တံၢ်သၣ်ယလီၤန့ၣ်ဧါ, အလွဲၢ်, ဝဲအလွဲၢ်လီၤ, ပက့ၤထီၣ်ကၠီလၢပှၤန့ၣ် ပပှ့ၤအီၣ်သၢဘျၢ ငရုတ်သီးလၢ်လၢ်, မလၢ်ဘူးလၢ်, ဒီးမိၢ်သၣ်ဟဲက့ၤဧါ, တပံၤဒီး, ဘျဲန့ၣ်, တန့ၢ်သၣ်အီၤမးတလၢာ်တပဲာ်ဒီး ဘျဲန့ၣ်ဧါ, တမ့ၢ်ပှၤတီၢ်န့ၣ်, ငရုတ်သီးလၢ်လၢ်, ဆဲးဝဲလဲၤကူလီၤန့ၣ်, အညၣ်န့ၣ် နကတၢၢ်ဝဲဒ်န့ၣ်, အီၣ်လၢအသိန့ၣ်လီၤ, ယွၤမဲာ်ဝံၤမး, လူၤဖီၣ်မနုၤလဲၣ် နဂဲၤကလံၣ်မးလဲၣ်, ပှၤအီၣ်မ့ၤန့ၣ်, ပှၤအီၣ်မ့ၤန့ၣ် ပှၤဂဲၤကလံၣ်တဂ့ၤဘၣ်, မ့ၢ်ဒိၣ်ထံဒိၣ်, အတၢ်တက့လီၢ်လီၢ်န့ၣ် လဲၤအိၣ်ဖျီ, လဲၤလံ, ပံကၠိဝဲ, အဆီၣ်လီၤမဲာ်ချံ, အဆီၣ်လီၤမဲာ်ချံ, မဲာ်ချံ, မ့ၢ် ဖုယီၢ်ဟးဃ့အီၣ်မ့ၤလၢပှၤဟံၣ်နၤဧၢ, ဘျီညါ အီၣ်မ့ၤဝံၣ်မး တဲဝဲဒၣ် အီၣ်မ့ၤလၢ ပှၤဖီအံၤအီၣ်လၢ တချုးဟဲဘၣ်စဲးပာ်ဖိန့ၣ်လံ တဲဝဲ ဖီမ့ၤဒီးကဂီၢ် ယဟဲလီၤလံ တဲဝဲဒၣ် ပှၤဖီလၢမဟါကၢၤတပျၢ်လံ ပှၤယကွၢ်နအီၣ်တၢ်ဃးဖး လိလၢနၤယဲလီၤ, တလဲၤဘၣ်ဒီး ဟဲဖးဖီမုၢ်န့ၣ်, ဟဲမၤလီၤဖးဖီမုၢ်, အဆိဧါ, အဆိကဲဧါ, မ့ၢ်န့ၣ်အဆိကဲန့ၣ်, ဆူၣ်ကဲ, ယူၢ်တကျူန့ၣ်ဝံၤလီၤ နမဲတအိၣ်ဒီး ဖဲလီၢ်လီၢ်နအ့ၣ်တန့ၢ်ဒီး အီၣ်မ့ၤကပၢၤလၢမး, အအီၣ်မ့ၤလၢပဒဲယူၤအခါမး, ပဒဲခါန့ၣ်ယူၤသ့, ပဒဲယူၤန့ၣ်အကပၢၤဧါ, ကါလါဘံ, အီၣ်မ့ၤဘၣ် မ့ၤဆိတဘၣ်တၢၢ်တဝဲအီၣ်အစ့တပ့ၢ်ဘၣ်နၤ အတၢ်တခွးန့ၣ် လီၤကအ့ရူၢ်ရူၢ်လဲၣ်, ချီန့ၢ်အီၤမ့ၤချီတကပၢၤက့ၤမး, မ့ၤချီ, အမံၤအီၤဒုဒီး ပနွဲၣ်, တၢ်လၢညါ သယၤတမ့ၢ်ဂၤန့ၣ်မး, စီၤကပီၤမိၢ်, နတဲနမ့ၤဟးဝံၣ်လံနတဲဒ် ယီၢ်အီၣ်ပှၢ်တၢၢ် မ့ၢ်လၢလ့ဝၢ်ဖျိသဝီဝဲ, ကါလ့လိာ်ဖးန့ၣ်, န့ၣ် ကမၤဝဲတတၢၢ်ဒံး ကွၢ်ထံသၣ်န့ၣ် အီၣ်ဘၣ်ဝဲဝံၣ်မး, အိၣ်ခွး, ဝံၣ်တၢ်, အကိၢ်, အကိၢ်န့ၣ်နအီၣ်နကပၢၤပြါလီၤ, အိၣ်ခွး, အူသူၣ်ကဲသိ အူသူၣ်ကဲ အအီၣ်မ့ၤအီၣ်ဘျဲလံ ဒီပုၢ်ဝဲၢ်ပၢ်သ့ၣ် အဝဲကဲအံၤန့ၣ်လီၤ, တမၤလၢၤဘၣ်, တၢ်နဘျဲလံဒီးအီၣ်လၢၤဘၣ်, အဲဝဲလဲၤကျၢၢ်လီၤဖဲန့ၣ်လီၤက့, ဟဲကီး, ဝံၤလံဧါန့ၣ်, တၢ်အံၤပိၢ်တလၢလံဝဲ, ပာ်လီၤဖဲန့ၣ်ဘၣ်ယံၤ, ကလဲၤကၠီဖျီ